ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News, ယိၤကိးလၢ สำนักข่าวชายขอบ အဝဲပာ်ဖျါထီၣ်ဝဲဒၣ်အတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ် တဲဝဲ โฆษก IEC ยันทัพพม่ายังยึดเมืองลอยกอไม่ได้ เผยส่งโดรนประสิทธิภาพสูงของรัสเซีย จีนนับร้อย ชี้ต้องสกัดกั้นฝ่ายต่อต้านยึดเมืองหลวงกะเรนนี เหตุหวั่นถูกรุกถึงกรุงเนปิดอร์ กลัวเสียหน้า အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် လၢပှၤကညီကျိာ်တဲဝဲဒၣ်ကကအံၤ, တဲဝဲဒၣ်လၢ IEC ပဒိၣ်လၢကရံၣ်နံၣ်ပာ်ထီၣ်ဝဲဒၣ်န့ၣ် အဝဲပာ်ဖျါထီၣ်ဝဲဒၣ် ပယီၤသုးသ့ၣ်တဖၣ်န့ၣ် မၤန့ၢ်လွဲၢ်ကီၢ်မျးကယၤပှဲၤပှဲၤတန့ၢ်ဒံးဘၣ်, တကးဒံးဘၣ် တဲဝဲပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ် drone လၢအပတီၢ်ထီ လၢအဟဲဝဲဒၣ်လၢ Russia ကီၢ် ဒီးလၢတရူးကီၢ်သ့ၣ်တဖၣ် အဘ့ၣ်လၢအကယၤတဲဝဲ, ဘၣ်မနုၤအဃိသတးလဲၣ် လၢပယီၤသုးဘၣ်တြီဝဲဒၣ်ဒ်သိးဒီးကရံၣ်နံၣ်သ့ၣ်တဖၣ် မၤန့ၢ်လွဲၢ်ကီၢ်အဝ့ၢ်သုတန့ၢ်တဂ့ၤအဂီၢ်န့ၣ် တဲဝဲဒၣ် ဘၣ်ယိၣ်ဝဲဒၣ်လၢကရံၣ်နံၣ်မ့ၢ်မၤန့ၢ်ဝဲဒၣ်လွဲၢ်ကီၢ်အဝ့ၢ်န့ၣ်တဘျီန့ၣ် ကျဲကညီဝဲဒၣ်ဆူ ပှၤကလဲၤဝဲဒၣ်လၢ နေပြည်တော် အဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ပယီၤသုးသ့ၣ်တဖၣ်န့ၣ်ဒီး ဘၣ်ယိၣ်ဝဲဒၣ်ဒိၣ်မး လၢမ့ၢ်မၤမ့ၢ်န့ၢ်န့ၣ်ဒီး ပှၤကလဲၤဒုးအီၤလၢ နေပြည်တော် န့ၣ် ကျဲညီထီၣ်လံအဃိ အသုဝဲသ့ၣ်တဖၣ် ဘၣ်ခီၣ်ဆၢဝဲဒၣ်ဒူဒူကလာ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် IEC ပဒိၣ်လၢကရံၣ်နံၣ်တကပၤ အဝဲဒၣ်ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်ဃီန့ၣ် ပာ်ဖျါထီၣ်ဝဲဒၣ်ဖဲမဟါတနံၤ 18 နွံ 2024, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ 18 နွံ 2024 န့ၣ် အဝဲဒၣ် IEC ပဒိၣ်လၢကရံၣ်နံၣ်ပာ်ထီၣ်ဝဲဒၣ်န့ၣ် အပှၤကတိၤတၢ်ပၢ အမံၤဝဲဒၣ်လၢ ဘၣ်ယၤ ပာ်ဖျါထီၣ်ဝဲဒၣ်ဒီး Transborder News အတၢ်ကစီၣ် ဘၣ်ဃးဒီးလွဲၢ်ကီၢ်အတၢ်အိၣ်သးခဲခါအံၤ လၢအအိၣ်လိၤလီၤဝဲဒၣ်အသးဒီး မဲဟီၣ်စီၣ် လၢယိၤကီၢ်တကပၤန့ၣ် တဲဝဲဒၣ်ခဲခါအံၤန့ၣ် SAC ဆှၢဃီၤဝဲဒၣ်အသုးလၢလွဲၢ်ကီၢ်အဂၤ 500 ဒီးပယီၤသုးအဂၤ 500 အံၤန့ၣ် လဲၤဟံးန့ၢ်ဝဲဒၣ်လၢယိၤဒိၣ်အကီၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်အဂၤ 500 န့ၣ်ဒီး အဝဲ ဘၣ်ယၤ ပှၤကတိၤတၢ်ပၢန့ၣ် တဲဝဲဒၣ်လၢ အဂၤ 500 အကျါတနီၤန့ၣ်ဒီး နုာ်လီၤဝဲဒၣ်လၢ လွဲၢ်ကီၢ်အဝ့ၢ်ပူၤဝံၤလံ ဒီးဝ့ၢ်အဃၢၤသ့ၣ်တဖၣ်တဲဝဲဒၣ်ဒ်န့ၣ်, ဒီးမ့မ့ၢ်လၢပဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ်ခီန့ၣ်ဒီး တဲဝဲပဘၣ်ဂုၤကဒါက့ၤခံ လၢလွဲၢ်ကီၢ်ကလံၤကၠီၣ်တကပၤ ဟဲက့ၤပာ်ဖှိၣ်ကဒါက့ၤပသး လၢလွဲၢ်ကီၢ်ကလံၤထံးတကပၤန့ၣ်လီၤ. တၢ်အိၣ်သးခဲခါအံၤန့ၣ်ဒုး တဲဝဲဒၣ်လၢလွဲၢ်ကီၢ်န့ၣ် ပဝဲဒၣ်သ့ၣ်တဖၣ်န့ၣ် တုၤမ့ၢ်လၢပဂုၤလီၤကဒါက့ၤပလီၢ်ခံ လၢကလံၤကၠီၣ်တကပၤ ဟဲက့ၤကဒါလၢကလံၤထံးန့ၣ် ပမၤန့ၢ်အါထီၣ်ကဒီးတၢ်လီၢ်တၢ်ကျဲ လၢကလံၤထံးတကပၤန့ၣ်လီၤ. မ့မ့ၢ်လၢတၢ်ဒုးတၢ်ယၤ လၢဆၢကတီၢ်နၣ်ရံၣ်ခါအံၤဒီးတၢ်တၢၢ်လီၤမ့ၣ်ပိၢ်န့ၣ်ဒုး အိၣ်ဒံးဝဲဒၣ် ခီပညီန့ၣ်ဒီး တၢ်အါတစှၤဒုးအိၣ်ဒၣ်တၢ်ထီဘိန့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤဘၣ်မူဘၣ်ဒါလိၤလိၤ, အဝဲတဲကဒီးဝဲဒၣ်ကကအံၤ တဲဝဲဒၣ်လၢ တၢ်ကစီၣ်ပာ်ဖျါထီၣ်ဝဲဒၣ် လၢပယီၤသုးသ့ၣ်တဖၣ်န့ၣ် မၤန့ၢ်ကဒါက့ၤလွဲၢ်ကီၢ်ခဲလၢာ်ခဲဆ့လံ, ဃုာ်ဒီးပဒိၣ်အတၢ်ဖံးလီၢ်တၢ်မၤလီၢ်သ့ၣ်တဖၣ် လၢလွဲၢ်ကီၢ်အပူၤန့ၣ် ပှၤမၤတၢ်ကစီၣ်သံကွၢ်အီၤမ့ၢ်အမ့ၢ်နီၢ်ကီၢ်ကဧါနၤ, ဝံၤဘျီန့ၣ် ဘၣ်ယၤ IEC ပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ကကအံၤ, တၢ်လၢ SAC န့ၣ် ရၤလီၤဝဲဒၣ်တၢ်ကစီၣ် ထီဘိထီဘိလီၤ. ထီဘိထီဘိလီၤလၢအသုဝဲသ့ၣ်တဖၣ်န့ၣ် ဟဲက့ၤနုာ်လီၤအိၣ်ဝဲဒၣ် လၢလွဲၢ်ကီၢ်ပူၤဝံၤလံ, ဝံၤဘျီန့ၣ်ဒီး ပဒိၣ်သ့ၣ်တဖၣ်အတၢ်မၤလီၢ်န့ၣ် စးထီၣ်မၤကဒါက့ၤအတၢ်ဝံၤလံ, တဲဝဲဝံၤဘျီန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် တအိၣ်လၢၤဘၣ် တဲဝဲဒၣ်လၢလွဲၢ်ကီၢ်အပူၤ, ဘၣ်ဆၣ်သနာ်က့ IEC ပှၤကတိၤတၢ်ပၢန့ၣ် အဝဲတဲဝဲဒၣ်ဒ်အံၤ လၢတၢ်နီၢ်ကီၢ်ဃီန့ၣ် ပဒိၣ်အစုဒုၣ်စုတီၤအဝဲၤကျိၤသ့ၣ်တဖၣ်န့ၣ် ဒီဒူၣ်လၢအဟဲက့ၤမၤတၢ်တဘူၣ် ဟဲက့ၤမၤတၢ်တသ့ဒံးဘၣ်. ဘၣ်မနုၤအဃိသတးလဲၣ် အိၣ်ဒံးဒၣ်တၢ်လၢတၢ်ဒုးတၢ်ယၤအပူၤလီၤ. ပှၤကမျၢၢ်တနီၤနီၤန့ၣ် ဟဲက့ၤ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ် မ့မ့ၢ်လၢကၠိလၢကီၢ်ဃီန့ၣ် တဲဝဲခါခါအံၤ တီၤခၢၣ်သးအကၠိထဲတဖျၢၣ်လီၤ လၢအိးထီၣ်ဝဲဒၣ်န့ၣ် မ့မ့ၢ်လၢတၢ်ဆါဟံၣ်န့ၣ်ဒုး တဲဝဲဒၣ်လၢအိးထီၣ်ကစီဒီဘၣ်ဆၣ်သနာ်က့ ကသံၣ်သရၣ်တဂၤမးတဟဲမၤတၢ်ဘၣ် တဲဝဲ, တကးဒံးစ့ၢ်ကီးဘၣ် တဲဝဲကသံၣ်မးန့ၣ် တအိၣ်နီတဆိဘၣ်, ကသံၣ်တအိၣ်ဘၣ်လၢတၢ်ဆါဟံၣ်ပူၤ မတၤတဂၤလဲၣ်ကလဲၤကူစါယါဘျါအသး, တကးဒံးဘၣ် ကသံၣ်သရၣ်မးတအိၣ်က့ဘၣ် တဲဝဲ, ဒီးကသံၣ်သရၣ်တအိၣ်ဘၣ်ဘျီ လဲၤဃ့အီၣ်ကသံၣ်လၢမတၤတဂၤလဲၣ်, လဲၤဃ့အီၣ်ကသံၣ်လၢခိၣ်လၢခး ခးဆ့ၣ်နီၤ ဒုးအဟ့ၣ်နၤကသံၣ်သ့ဝဲလဲၣ်, ကသံၣ်တအိၣ်စၢၤလိာ်ဘၣ် တဲဝဲ, နလဲၤလၢတၢ်ဆါဟံၣ်ဒီး လဲၤတဲတၢ်ဒီးခိၣ်ဒီးခးသ့ၣ်တဖၣ်န့ၣ် ကျိာ်ပျုၤဝဲလဲၣ်. မ့မ့ၢ်လၢအဝဲဒၣ်လွဲၢ်ကီၢ်အဖၠၣ်စိမိၣ် University န့ၣ် အအိးထီၣ်မးတန့ၢ်ဒံးဘၣ် တဲဝဲဒၣ်, ခါခါအံၤန့ၣ်ဒီး ဘၣ်မနုၤအဃိသတးလဲၣ် တဲဝဲတၢ်အိၣ်သးခါခါအံၤန့ၣ် ခံခီခံကပၤလၢ ဘၣ်သဂၢၢ်လိာ်ဝဲဒၣ်အသးဒံးအဖၢမုၢ်န့ၣ်လီၤ. အဝဲန့ၣ်ဒုး ပယီၤဒုးကးထီၣ်ကီးဖးပံၤဖးန့ၢ် ကးထီၣ်ကီးဒီယုၢ်ကလးလီၤ. တဲပယီၤ ပာ်ဖျါထီၣ်ဝဲဒၣ်န့ၣ် ယတဲလီၤဘၣ်ဒံး ယနီၣ်ဘၣ်ဒံး လၢပယီၤတဲဝဲဒၣ်သးမၤန့ၢ်လံ, တဲဝဲဒၣ်ကန့ၣ် အိၣ်ဃုာ်ဒီးတၢ်ဂီၤတၢ်ဖီၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး တုၤမ့ၢ်လၢပလဲၤကနၣ်ကဒါက့ၤ လၢပှၤဘၣ်မူဘၣ်ဒါ လၢကရံၣ်နံၣ်တကပၤဃီန့ၣ် ပသ့ၣ်ညါဘၣ် တၢ်ဝဲန့ၣ်ဒုး တမ့ၢ်တၢ်မ့ၢ်တၢ်တီခဲလၢာ်ဘၣ်. အမျးကယၤလၢအမ့ၢ်အတီတအိၣ်စှၤဒံးလီၤ. အဂၤသ့ၣ်တဖၣ်န့ၣ် ကလံၤကလီလဲလဲလီၤ. ဝံၤဘျီန့ၣ် တဲဝဲဒၣ်လၢခါခါအံၤန့ၣ်ဒီး မ့ၢ်ဝဲဒၣ်တၢ်ဒုးတၢ်ယၤအဘျီဝဲအံၤန့ၣ် မ့ၢ်ဝဲဒၣ်ယိၤကိးဝဲဒၣ်လၢ เป็นเรื่องยุทธศาสตร์ ဘၣ်ဃးဒီးဒုးယၤ အတၢ်ရဲၣ်တၢ်ကျဲၤ ဘၣ်သူခိၣ်နူာ်ခံကပၤလၢာ်လီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်မ့ၢ်စိဒီးမ့ၢ်ဂုာ် ไม่ใช่ว่าแพ้แล้วถอยออกมา တဲဝဲဒၣ်ခါခါအံၤန့ၣ်ဒုး တမ့ၢ်လၢပစိတၢ်ဒုးဒီးပဂုၤကဒါက့ၤအလီၢ်ခံတမ့ၢ်ဘၣ်. ဘၣ်မနုၤအဃိသတးလဲၣ် ခါခါအံၤန့ၣ် တဲဝဲဒၣ်ခါခါအံၤ ပယီၤသုးန့ၣ် သူဝဲဒၣ် drone သ့ၣ်တဖၣ် လၢတၢ်ဒုးတၢ်ယၤတကပၤ, တဲဝဲပယီၤသုးသ့ၣ်တဖၣ်န့ၣ် သူဝဲဒၣ် drone အါန့ၢ်ဒံးကဘီယူၤဒံးခါခါအံၤန့ၣ်, တိခိၣ်န့ၣ် တဲဝဲဒၣ်လၢသူဝဲဒၣ် drone သ့ၣ်တဖၣ်န့ၣ် ဟဲဆှၣ်တၢ်လၢလီၢ်ကဝီၤအပူၤ, ဟဲဆှၣ်တၢ်ဟဲကွၢ်တၢ် မဒုမတၤဝံၤဘျီန့ၣ်ဒီး တဲဝဲဒၣ်လၢဟဲသူဝဲဒၣ် drone န့ၣ်လီၤ. ဟဲစၢးလီၤဝဲဒၣ်မ့ၣ်ပိၢ်, အဃိသတးဒီးန့ၣ် တဲဝဲခါခါအံၤ ပဝဲဒၣ်ကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ်ဒီး ပဟူးပဂဲၤကီထီၣ်ဝဲဒၣ် ပကမၤတၢ်ဘျ့ဘျ့ဆှီဆှီဒ်သိးလၢညါမျးကယၤပှဲၤပှဲၤအဂီၢ်န့ၣ် ပမၤတသ့ဒံးဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ပယီၤအ drone လၢအသူဝဲဒၣ်သ့ၣ်တဖၣ်အံၤန့ၣ် ဟဲဝဲဒၣ်လၢ Russia ကီၢ် ဒီးလၢတရူးကီၢ် drone သ့ၣ်တဖၣ်အံၤန့ၣ် တဲဝဲဒၣ်တ့လီၤမ့ၣ်ပိၢ်န့ၣ် ဘျၢဒိၣ်မး, ဘျၢဒိၣ်မး တတပျံၤတတပျၢ်ဒ်သိးလၢညါဘၣ်. အဃိသတးန့ၣ်ဒီး ခါခါအံၤ ပယီၤသူဒၣ်တၢ်တက့ၢ်, တဲဝဲဒၣ်လၢသူဝဲဒၣ်အါတက့ၢ်လၢ လၢညါလၢညါတဲဝဲဒၣ် လၢညါန့ၣ် ပယီၤဟဲနီၣ်ယူၤဃီၤဝဲဒၣ် drone န့ၣ် တဘျီခံဘ့ၣ် တဘျီသၢဘ့ၣ် လၢညါန့ၣ်မး ဘၣ်ဆၣ်ခါခါအံၤန့ၣ် တဒ်သိးကကန့ၣ်လၢၤဘၣ်. ဟဲယူၤဃီၤတဘျီဃီန့ၣ် တဲဝဲဒၣ်ဘ့ၣ် 80 တုၤလၢဘ့ၣ် 100 ညါ, ဒီးခါခါအံၤ တဲဝဲဒၣ်ပယီၤသုး လၢကရံၣ်နံၣ်အတၢ်လီၢ်တၢ်ကျဲပူၤန့ၣ် တသူကဘီယူၤလၢၤဘၣ်. သူက့ၤဒၣ်တၢ်ထဲ drone တမျိုးလီၤ တဲဝဲဒၣ်လၢဒုးယၤတကပၤ လၢလွဲၢ်ကီၢ်အပူၤန့ၣ် သူက့ၤဒၣ်တၢ်ဝဲဒၣ် drone န့ၣ်လီၤ. အဝဲန့ၣ် ဘၣ်ယၤ IEC ပှၤကတိၤတၢ်ပၢပာ်ဖျါထီၣ်ဝဲဒၣ် ကကန့ၣ်န့ၣ်လီၤ. ပှၤ drone ဟဲဘ့ၣ် 80 လၢကယၤညါဒုး ပှၤရၤဧၢ တၢ်ဝဲန့ၣ်တၢ် တမ့ၢ်ကဘီယူၤဘၣ်နာ်က့ တလီၤဆီလိာ်သးလၢကဘီယူၤက့ဘၣ် တၢ်ဟဲတၢၤလီၤမ့ၣ်ပိၢ်သ့ဒီး အဃိသတးန့ၣ်ဒုး ပှၤတၢ်တခါအံၤဒုး မ့ၢ်တၢ်ဒုးတခါလၢကီထီၣ်ဖးဒိၣ်ညါ ယဆိကမိၣ်သးနမ့ၢ်တပှံၤနမ့ၢ်တကျၢၤဘၣ်ဒုး နကွၢ်စးဒၣ်ဃီတၢ်တခါအံၤ အဃိသတးန့ၣ်ဒီး ယဆိကမိၣ်သးလဲၤတပျံၤတပျံၤဝဲဒၣ်လၢန့ၣ်ဘျီ ယံာ်ထီၣ်ယံာ်ထီၣ်ပှၤကညီကဘျၣ်လီၤအသးတၢ်အံၤ ဘၣ်ပလီၢ်သးလၢ ဒုၣ်ဒါ drone လၢအကယၤသ့ၣ်တဖၣ်ကဟဲယူၤဃီၤဘၣ်ဖုးတဘျီဃီ မ့မ့ၢ်ကန့ၣ်န့ၣ်ဒုး ကမၣ်လံ တဲညီတထံၣ်လီၤ ကမၣ်လံ အဝဲန့ၣ် ဝံၤဘျီန့ၣ် အဝဲဒၣ် IEC ပှၤကတိၤတၢ်ပၢ ဘၣ်ယၤ အဝဲစံးကဒီးဝဲဒၣ်ကကအံၤ တဲဝဲဒၣ်အသီသီခါန့ၣ်ဒုး ပယီၤသုးသ့ၣ်တဖၣ်ဆှၢဃီၤဝဲဒၣ် အသုး ဟဲဃီၤဝဲဒၣ်လၢအံၤတကပၤန့ၣ် အဂၤ 1500, 1500 န့ၣ် ဟဲလၢယိၤဒိၣ်အကီၢ်တကပၤလဲၤလဲၤလီၤ တဲဝဲ ဘၣ်မနုၤအဃိသတးလဲၣ် လၢန့ၣ်တပၤန့ၣ်တၢ် အဟဲနုာ်ဃီၤဝဲဒၣ်ညီမး ဘၣ်ဆၣ်သနာ်က့န့ၣ် တဲဝဲဒၣ်ခါခါအံၤန့ၣ် แต่สามารถเข้ามาได้ถึงกะเหรี่ยงนี่ 500 คน အဂၤ 1500 န့ၣ် ဟဲတုၤလၢကရံၣ်နံၣ်ကီၢ်ပူၤန့ၣ် ထဲအဂၤ 500 လီၤ. ဝံၤဘျီအဂၤ 200 န့ၣ် เข้ามา 200 န့ၣ် နုာ်လီၤလိၤလိၤဆူ လွဲၢ်ကီၢ်အဝ့ၢ်ပူၤလံ တဲဝဲဒၣ် အိၣ်တ့ၢ်က့ၤအဂၤ 300 န့ၣ် တဲဝဲဒၣ် သုဝဲသ့ၣ်တဖၣ်န့ၣ် အိၣ်ဝဲဒၣ်ဝးဝး လၢတၢ်လီၢ်ကိးဝဲဒၣ် လီလံလ့ လၢအအိၣ်ဘူးလီၤဝဲဒၣ်အသးကရံၣ်နံၣ် ဒီးယိၤဒိၣ်အကီၢ် တၢ်ခၢၣ်သးန့ၣ်လီၤ. မ့မ့ၢ်လၢတၢ်လီၢ်လၢအဂုၤအဂၤသ့ၣ်တဖၣ်န့ၣ် လၢကရံၣ်နံၤကီၢ်ပူၤန့ၣ် ပယီၤသုးသ့ၣ်တဖၣ်ဟဲနုာ်ဃီၤဝဲဒၣ်တန့ၢ်ဒံးဘၣ်. အဝဲန့ၣ် IEC ပှၤကတိၤတၢ်ပၢ စံးဝဲဒၣ်ကကန့ၣ် ဝံၤဘျီန့ၣ် ပာ်ဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဂုာ်ကျဲးစၢးလၢကမၤန့ၢ်ဝဲဒၣ် လွဲၢ်ကီၢ်အဝ့ၢ် ဒ်သိးဒီးသုတလီၤလၢ ကရံၣ်နံၤသုးပာ်ဖှိၣ်သ့ၣ်တဖၣ်အစုပူၤန့ၣ် တဲဝဲဒၣ်အတၢ်အိၣ်သးန့ၣ် ဟဲဝဲဒၣ်အါမံၤအါမျိုး ဒီးပယီၤသုးအတၢ်အိၣ်သးလၢပသ့ၣ်ညါအီၤလီၤတံၢ်လီၤဆဲးန့ၣ် တဲဝဲဒၣ်ကရံၣ်နံၤသ့ၣ်တဖၣ် မ့ၢ်မၤန့ၢ်ဝဲဒၣ်လွဲၢ်ကီၢ်အဝ့ၢ်သၢပျၢၤနီၢ်ကီၢ်လံန့ၣ် ကျဲပျီလၢကရံၣ်နံၤသ့ၣ်တဖၣ်အဂီၢ် လၢကလဲၤဝဲဒၣ်လိၤလိၤဆူ နေပြည်တော် န့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤလၢဟီၣ်ခိၣ်ဂီၤဒုးတဲဝဲ ပကသ့ၣ်ညါဘၣ်လီၤ. လွဲၢ်ကီၢ်ဒီး နေပြည်တော် န့ၣ် အိၣ်ကၠီၤကၠိလိာ်သးတယံာ်ဘၣ်. အဃိသတးဒီးန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒီးအဂၤတခါကဒီးခဲခါအံၤ ပှၤလၢအထီဒါပယီၤသုးသ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အါထီၣ်လဲၤထီၣ်ဝဲဒၣ် တကုာ်ပယီၤအကီၢ်ဒီတဘ့ၣ်န့ၣ်လီၤ. အဃိသတးန့ၣ်ဒီး ဘၣ်ဆၣ်သနာ်က့တဲဝဲဒၣ် ဝ့ၢ်အခိၣ်လၢကီၢ်တဘ့ၣ်ဘၣ်တဘ့ၣ် အခီပညီလၢကရံၣ်နံၤကီၢ် လၢကညီကီၢ် လၢ AA ကီၢ် မနုၤမတၤသ့ၣ်တဖၣ်န့ၣ် တဲဝဲဒၣ်လၢ ဝ့ၢ်ဖးဒိၣ်လၢအအိၣ်သူၣ်လီၤဝဲဒၣ်အသးလၢကီၢ်တဘ့ၣ်ဘၣ်တဘ့ၣ်အပူၤန့ၣ် ခဲခါအံၤ တလီၤဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်အစုပူၤ နီတဝ့ၢ်ဒံးဘၣ်. အဃိသတးန့ၣ် တဲဝဲဒၣ်လွဲၢ်ကီၢ် မ့ၢ်လီၤဘၣ်ဖုးလၢကရံၣ်နံၤသုးပာ်ဖှိၣ်သ့ၣ်တဖၣ်အစုပူၤန့ၣ် ကမ့ၢ်ဝဲဒၣ်ဝ့ၢ်ဖးဒိၣ် လၢအိၣ်လၢကီၢ်စဲၣ်သ့ၣ်တဖၣ်အပူၤ တိၢ်ခိၣ်ကတၢၢ်တဖျၢၣ်လီၤ. လၢကလုာ်ဒူၣ်သ့ၣ်တဖၣ်မၤန့ၢ်ဝဲဒၣ် အဃိသတးဒီးန့ၣ် ဒ်သိးဒီးတကဲထီၣ်တၢ်ခိၣ်ဖီမဲာ်ဆှးလၢပယီၤသုးသ့ၣ်တဖၣ်အဂီၢ်တဂ့ၤန့ၣ် ပှၤတဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ဂဲၤကလံၣ်ပာ်ကဝ့ၤလဲၣ်ကိးယၤ ဒ်သိးဒီး ကလုာ်ဒူၣ်သ့ၣ်တဖၣ်သုမၤန့ၢ်ဝ့ၢ်ခိၣ်လၢကီၢ်စဲၣ်တဘ့ၣ်ဘၣ်တဘ့ၣ်အပူၤသုတန့ၢ်တဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မဲာ်သၣ်အတၢ်ဒုးစ့ၢ်ကီး အခီပညီ နမ့ၢ်စိကွံာ် နမဲာ်ဟးဂီၤလီၤ. တဲဝဲဒၣ်ကကန့ၣ် လွဲၢ်ကီၢ်မ့ၢ်ကဲထီၣ်ကရံၣ်နံၤအတၢ်န့ၣ်ဒုး ပယီၤသုးမဲာ်ဆှးလံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် အဝဲပာ်ဖျါထီၣ်က့ၤဝဲဒၣ်လၢအကတၢၢ်တစဲး တနီၤကကအံၤ တဲဝဲဒၣ်မ့ၢ်ဘၣ်ဃးဒီး ပှၤသဝီဖိ ဒ်သိးဒီးပယီၤသုးတၢ်လွဲန့ၢ်ကွဲန့ၢ်သ့ၣ်တဖၣ်အသိးတနီၤန့ၣ်ဒုး ဟဲက့ၤအိၣ်လၢလွဲၢ်ကီၢ်ကစီဒီ ဘၣ်ဆၣ်သနာ်က့ဒီးအိၣ်လၢတၢ်ဘၣ်ယိၣ်ဘၣ်ဘီအပူၤန့ၣ်လီၤ. ဖဲလါ July ထီၣ် 4 သီဖဲအပူၤကွံာ်န့ၣ်ဒီး တၢ်ခးလိာ်သးကဲထီၣ်လၢဝ့ၢ်ပူၤ ပှၤသဝီဖိထွဲးဝဲဒၣ်သၢဂၤတဲဝဲ အဃိသတးဒီးန့ၣ် ခဲခါအံၤန့ၣ် ပှၤသဝီဖိလၢအအိၣ်ကတာ်ထီက့ၤဝဲဒၣ်အသးလၢလွဲၢ်ကီၢ်အဝ့ၢ်ပူၤန့ၣ် အိၣ်ဝဲဒၣ်တနီၤ အိၣ်ဝဲဒၣ်ဘူးလိာ်သးဒီးပယီၤအသုးကလၢၤလၢလွဲၢ်ကီၢ်အဝ့ၢ်ပူၤ ဝံၤဘျီန့ၣ်ဒီး လၢတၢ်ဆါဟံၣ်အပူၤခီန့ၣ် ပှၤသဝီဖိသ့ၣ်တဖၣ် လဲၤအိၣ်ခူသူၣ်အိၣ်စ့ၢ်ကီးဝဲဒၣ်တနီၤ, အိၣ်စ့ၢ်ကီးဝဲဒၣ်တနီၤဝံၤဘျီန့ၣ် တဲဝဲဒၣ် ပှၤလၢအမၤတၢ်ဒီးပယီၤသုးသ့ၣ်တဖၣ်, ပှၤလၢအထံၣ်ဃုာ်လိာ်သးဒီးပယီၤသုးသ့ၣ်တဖၣ်န့ၣ်ဒီး ကတ့ၢ်ထီ ဟးထီၣ်ဝဲဒၣ်လၢလွဲၢ်ကီၢ်အဝ့ၢ်တန့ၢ်ဒံးဘၣ်, အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်မ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်တနီၤန့ၣ်ဒုး သုးကွံာ်အလီၢ်အကျဲ လဲၤစံၣ်ဝဲဒၣ်ဆူ ယိၤဒိၣ်အကီၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအလဲၤစံၣ်လၢယိၤဒိၣ်ကီၢ်သ့ၣ်တဖၣ်န့ၣ် တုၤမ့ၢ်လၢ SAC ပာ်ဖျါထီၣ်ဝဲဒၣ်လၢ ပမၤန့ၢ်လွဲၢ်ကီၢ်အဝ့ၢ်ဝံၤလံ တဲဝဲဒၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ဟဲက့ၤတနီၤ ပှၤသ့ၣ်တဖၣ်န့ၣ် ဟဲက့ၤအိၣ်ကဒါက့ၤတနီၤ ဘၣ်ဆၣ်သနာ်က့ တဲဝဲဒၣ်လၢ တၢ်လၢပအဲၣ်ဒိးတဲန့ၣ် လွဲၢ်ကီၢ်ခါခါအံၤ အိၣ်လၢတၢ်ဘၣ်ယိၣ်အလီၢ်လီၤ. တမ့ၢ် green zone ဘၣ်, မ့ၢ်တၢ်ဘၣ်ယိၣ်ဘၣ်ဘီအလီၢ်လီၤ. အဃိသတးဒီးန့ၣ် တဲဝဲဒၣ်ပှၤလၢအဟဲက့ၤဝဲဒၣ် ဒ်သိးဒီးပယီၤသုးအတၢ်ပာ်ဖျါတနီၤန့ၣ် ယီၢ်ဘၣ်ဝဲဒၣ်မ့ၣ်ပိၢ်, ဘၣ်ဝဲဒၣ်ဒီးကျိ, သံဒီးဘၣ်ဒိတဘျုးဂၤလံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ပာ်ဖျါ လၢအလီၤတံၢ်လီၤဆဲးတခါ လၢအဝဲဒၣ်ကရံၣ်နံၤပဒိၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် ပကဘၣ်အိၣ်ခိးကွၢ်ဒံး တၢ်လၢယလီၤဘၣ်ယိၣ်အဒိၣ်ကတၢၢ်န့ၣ်ဒုး မ့ၢ်ဝဲဒၣ် ပယီၤသ့ၣ်တဖၣ်သူဝဲ drone အါအါဂီၢ်ဂီၢ် ဒ်သိးဒီးပှၤကတိၤတၢ်ပၢတဲဝဲန့ၣ်လီၤ. ခါခါအံၤ ပယီၤတသူကဘီယူၤလၢကဲၣ်ဆိးလၢၤဘၣ်, သူက့ၤဒၣ်တၢ်ထဲ drone လီၤ. ဘၣ်မနုၤအဃိသတးလဲၣ် ယဆိကမိၣ်သး တနီၤန့ၣ်ဒုး မ့ၢ်လိၣ်လၢအကဝီၤယူၤသိလီၤစှၤခီဧါ, တၢ်ပှၤပံာ် တၢ်ပှၤတြီ အတၢ်ကျဲအဘိဘိစ့ၢ်ကီးလီၤ. တမံၤဂ့ၤတလၢ်ဂ့ၤ ဘၣ်ထွဲဘၣ်ဃးလိာ်သးဒုး ပတဲတဘၣ်ဘၣ်, ဘၣ်ဆၣ်နာ်က့ဒီးအလီၤဆိကမိၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ်လၢယဟံးန့ၢ်ဝဲဒၣ်လၢ Transborder News န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.